မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါမၢ်ၡး 14 သီ, ဒီးပကမၤလိသကိးလံာ်မၤတၢ်အဆၢဒိၣ် 14 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံတဲတၢ်လၢပၢ်ယွၤဧၢ, ပသ့ၣ်ညါလၢနဆိၣ်ဂ့ၤပှၤတဘိယူၢ်ဃီလီၤ. တၢ်လၢအလိၣ်အိၣ်ဒီးပှၤ အလီၢ်အိၣ်ဒီးပှၤသ့ၣ်တဖၣ် နမၤလၢပှဲၤန့ၢ်အါန့ၢ်တၢ်လၢပလိၣ်သ့ၣ်တဖၣ်အဃိသတးဒီးတၢ်ဘျုးလီၤ. န့ၢ်လီၤပှၤလၢနကလုၢ်နကထါ လံာ်စီဆှံအတၢ်ကွဲးအါမးလီၤ. ပမၤလိက့ၤအီၤတတုၤတထီၣ်ဘးဘၣ်. ဘၣ်ဆၣ်က့ ဒ်အသ့အသိး ပကမၤလိသကိး လၢကတီၢ်နၣ်ရံၣ် ကစၢ်ယွၤကဆိၣ်ဂ့ၤက့ၤပှၤ, ဟ့ၣ်က့ၤပှၤတၢ်ဂံၢ်တၢ်ဘါ, တၢ်လၢတၢ်ပှဲၤတၢ်ဃူတၢ်ဖိး, ပဃ့သးနၤလၢခရံာ်ကစၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်မၤတၢ်အဆၢဒိၣ် 14 န့ၣ်န့ၣ် အဝဲမ့ၢ်ဝဲဒၣ် တၢ်သးခုကစီၣ်အတၢ်လဲၤ အခီၣ်ထံးတဘျီတကတၢၢ်ဒံးဘၣ်လီၤ. ဒီးဖိမုၣ်ကၢန့ၣ် ပှၤကလုာ်ဂၤယဲန့ၣ်န့ၣ် ပှၤအံၣ်စရ့လးဖိယဲန့ၣ်န့ၣ် အဝဲသ့ၣ်မၤကတနံၤအံၤန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဟီထီၣ်ကွံာ်ဝဲဒၣ် ပှၤတၢ်မၢဖိသ့ၣ်တဖၣ်လၢအကီၢ်ပူၤလီၤ. အဃိသတးန့ၣ်န့ၣ်ဒီး စီၤပီလူးတခီဒီး စီၤဘၤနၤဘးတဲဒၣ်လၢ ပဃၣ်ဃီၤပသးဆူပှၤကလုာ်တဖၣ်အအိၣ်လီၤ. အဃိသတးန့ၣ်ဒီး ဝံယၡါယၤတဲဒၣ်လၢ ယပာ်နၤလၢပှၤကလုာ်တဖၣ်အတၢ်ကပီၤအဂီၢ်လီၤ. ဒီးအခဲအံၤ အဆၢဒိၣ် 14 ဝဲန့ၣ်န့ၣ်မ့ၢ်ဝဲဒၣ် တၢ်သးခုကစီၣ်အတၢ်လဲၤ ဆူပှၤကလုာ်ဂၤတဖၣ်အအိၣ်အံၤန့ၣ်လီၤ. အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကွံာ်လၢလၢၢ်ဆိကမိၣ်သံ, ဆၢထၢၣ်စံၣ်တဲၤက့ၤကဒီးလံ. အခီပညီန့ၣ်န့ၣ် စီၤပီလူး ဒီးပှၤကွံာ်အီၤလၢလၢၢ်ဒီးပှၤဆိကမိၣ်လၢအသံလီၤ. ဘၣ်ဆၣ်က့န့ၣ်ဒီး အဝဲဒၣ်ဂဲၤဆၢထၢၣ် ဒီးစံၣ်တဲၤတဲလီၤကဒီးတၢ်လီၤ. အတၢ်ကလုၢ်ထူအံၤန့ၣ်မ့ၢ်ဖဲ အဆၢဒိၣ် 14 အဆၢဖိ 8 ဒီးအဆၢဖိ 9 စံးဝဲဒၣ်, ဒီးလၢလူစတြၤန့ၣ် ပိာ်ခွါလၢအခီၣ်တဆူၣ်ဘၣ်, ဒီးအခီၣ်ဟးဂီၤလၢအမိၢ်ဟၢဖၢပူၤလံၤလံၤ, ဒီးတဟးဘၣ်နီတစုဘၣ်တဂၤန့ၣ် ဆ့ၣ်နီၤဝဲလီၤ. အဝဲဒၣ်ကနၣ်စီၤပီလူးကတိၤတၢ်ဒီး အဝဲဒၣ်ကွၢ်ထံအီၤဒီးထံၣ်ဝဲလၢအိၣ်ဒီးတၢ်နာ် တုၤအဘျါက့ၤသ့သတးဒီး ကိးထီၣ်ဝဲလၢအကလုၢ်ဖးဒိၣ်, ဂဲၤဆၢထၢၣ်ထူၣ်ကလာ်လၢနခီၣ်တက့ၢ်. ဒီးအဝဲဒၣ်စံၣ်ထီၣ်ဒီးဟးဝဲလီၤ. အဝဲန့ၣ်မ့ၢ်ဝဲဒၣ် စီၤပီလူးအတၢ်မၤဘျါက့ၤ ပှၤလၢအခီၣ်ဟးဂီၤတဂၤအံၤန့ၣ်လီၤ. တၢ်သးခုကစီၣ်အတၢ်လဲၤန့ၣ်န့ၣ် ဒ်ယံာ်ဒီး သဟီၣ်ဒ်ဆူၣ်ထီၣ်လီၤ. ဒီးဒ်ယံာ်ဒီးတၢ်ထီဒါအီၤ ဒ်ဒိၣ်ထီၣ်စ့ၢ်ကီးအံၤန့ၣ်လီၤ. ပမ့ၢ်မၤလိလံာ်စီဆှံတဆၢဒိၣ်အံၤဒီး အတၢ်နီၤဖးအိၣ်ဝဲဒၣ်ယဲၢ်တီၤလီၤ. တၢတတီၤန့ၣ်န့ၣ် အံးကနံၤသးခုကစီၣ် ကကွံာ်လၢၢ်ဃိဘၣ်ထွးထီၣ်. ခီပညီန့ၣ်န့ၣ် တၢ်သးခုကစီၣ်အတၢ်မၤလၢအံးကနံၤညါပူၤ, အတံၤအီၤညါပူၤဒီး ပမ့ၢ်လဲၤဆူမုၢ်ထီၣ်တခီန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် အံးကနံၤန့ၣ်လီၤ. ဒီးအဝဲအဆၢဖိ 1 ပလၢအဆၢဖိ 7 န့ၣ်လီၤ. ဒီးတၢ်မၤအသးလၢအံးကနံၤပူၤလၢအဝဲသ့ၣ်လဲၤနုာ်ဆူပှၤယူဒၤဖိအဘူၣ်ဘျီၣ်ပူၤဒီးစံၣ်တဲၤတဲလီၤတၢ် ဒ်အံၤ, ဒ်နုၤတုၤပှၤယူဒၤဖိဒီးပှၤဟ့လ့ၣ်ဖိအဂီၢ်အိၣ်ဖးဒိၣ်စူၢ်က့ၤနာ်က့ၤဝဲလီၤ. မ့မ့ၢ်ပှၤယူဒၤဖိလၢတစူၢ်တနာ်ဘၣ် တစးထီၣ်ပှၤကလုာ်တဖၣ်အခံဒီး ဒီးဒုးအၢထီၣ်အဝဲသ့ၣ်အသးထီဒါဒီပုၢ်ဝဲၢ်လီၤ. မၤသးဒ်န့ၣ်ဒီးအိၣ်ဝဲဖဲန့ၣ်ယံာ်ယံာ်ဒီးစံၣ်တဲၤတဲလီၤတၢ်လၢအသူၣ်ခုသးသးခုကလ့ၢ် လၢကစၢ်အပူၤဒီးကစၢ်န့ၣ်ဟ့ၣ်အီၤလၢတၢ်ပနီၣ်လီၤလိၢ်လီၤလး တၢ်လီၤလိၢ်လီၤလး လၢအမၤအသး လၢအဝဲသ့ၣ်အစုပူၤသတးဒီးအုၣ်အသး လၢအဘျုးအဖှိၣ်အကလုၢ်ကထါအဂီၢ်လီၤ. ဘၣ်ဆၣ်ဒီး ပှၤဂီၢ်မုၢ်လၢဝ့ၢ်ပူၤန့ၣ် လီၤမုၢ်လီၤဖးလိာ်အသးဒီး တနီၤအိၣ်လၢပှၤယူဒၤဖိအပူၤ, တနီၤအိၣ်လၢပှၤတၢ်မၢဖိအပူၤလီၤ. ဒီးတုၤပှၤကလုာ်အဂၤတဖၣ်, ဒီးပှၤယူဒၤဖိအပဒိၣ်ပပှၢ်တပျုာ်တပျီၤဝဲ ဒ်သိးအကမၤအၢမၤသီဒီးကကွံာ်အီၤလၢလၢၢ် ဒီးသ့ၣ်ညါဝဲဒီးဃ့ၢ်ဝဲဆူလူၤကီနံ အခူအဝ့ၢ်လူစတြၤ ဒ့ၣ်ဘ့ၣ်, ဒီးကီၢ်အိၣ်ဝးတရံးဝဲန့ၣ်လီၤ. ဒီးစံၣ်တဲၤတဲလီၤတၢ်သးခုကစီၣ်ဖဲန့ၣ်လီၤ. အဃိသတးန့ၣ်ဒီး တၢ်သးခုကစီၣ်န့ၣ်န့ၣ် ပှၤတနီၤန့ၣ်တူၢ်လိာ်ဝဲ, ဒီးပှၤတနီၤတတူၢ်လိာ်ဝဲ, ဒီးတၢ်လီၤဖးအသးလၢပှၤခံဖု, ဒီးပှၤတဖုအံၤန့ၣ် ကကွံာ်အီၤလၢလၢၢ်လီၤ. ဒီးအါတက့ၢ်ဒ်ဒီး အဝဲသ့ၣ်ခိးကွံာ်သးလီၤ. ခိးကွံာ်သးဒီး ဒ်သိးစီၤစတ့ဖၣ်စါယဲန့ၣ် ပှၤကွံာ်အီၤလၢလၢၢ်ဒီးအဝဲသ့ၣ် အဝဲဒၣ်သံလီၤ. ဘၣ်ဆၣ်က့န့ၣ်ဒီး ပှၤတၢ်မၢဖိခံဂၤန့ၣ် အဝဲသ့ၣ်တဖၣ်န့ၣ် သ့ၣ်ညါလၢပှၤကွံာ်အီၤလၢလၢၢ်, သ့ၣ်ညါဒီးဃ့ၢ်ဝဲဆူလံကီနံအခူဝ့ၢ်, ဒီးလူစတြၤ, ခူဝ့ၢ်လူစတြၤဒီးဒံးဘ့ၣ်, ဒီးကီၢ်ဧိၤဝးတရံးအီၤန့ၣ်လီၤ. အခီပညီအဝဲသ့ၣ်ပဒ့ၣ်ဟးဆှဲးအသး, ဒီးကဘၣ်သံဝဲဒၣ်လၢပှၤအၢသ့ၣ်တဖၣ်အစုပူၤန့ၣ်န့ၣ် တအဲၣ်ဒိးသံဝဲဘၣ်လီၤ. အဃိသတးဒီးလၢအတနံၤန့ၣ်န့ၣ် ပမၤထါဒီးပစံးဝဲဒၣ်လၢ တပီၢ်ခိၣ်လၢဂုၢ်သီဝံၤ, တပီၢ်လၢ်လၢဝံၢ်သီဝံၤ, ထူဟဲက့ၤလီၤတဘူၣ်ဒံး, ယွၤဟဲက့ၤလီၤတဘူၣ်ဒံး. အခီပညီန့ၣ် ကစၢ်ယွၤတဟဲက့ၤလီၤဘၣ်, တၢ်အၢတၢ်သီမ့ၢ်ဒိၣ်အါကဲၣ်ဆိးအဃိသတးန့ၣ်ဒီး အိၣ်ဒၣ်တၢ်အၢတၢ်သီကအါထီၣ်လီၤ. အဃိသတးန့ၣ်ဒီး တၢ်ဟဲက့ၤလီၤမ့ၢ်ကလံၤ လဲၤတရံးမူခိၣ်ခီၣ်ထံးန့ၣ်လီၤ. အဃိသတးန့ၣ်ဒီး ယွၤသးစီဆှံဒ်ဒီးမၤတၢ်လီၤ. တၢ်ဟဲက့ၤလီၤမ့ၢ်ကလံၤစံးန့ၣ် ထူဟဲက့ၤလီၤတဘူၣ်ဒံး, ယွၤဟဲက့ၤလီၤတဘူၣ်ဒံး, ယွၤတပာ်ဖျါထီၣ်အတၢ်မ့ၢ်တၢ်တီ, ကစၢ်ထူကစၢ်ယွၤတပာ်ဖျါထီၣ်အတၢ်မ့ၢ်တၢ်တီဘၣ်. ဘၣ်မနုၤအဃိသတး ပှၤတဆၢန့ၣ် အိၣ်ဒၣ်ထဲဒၣ်အသးလၢကကူၣ်အၢတၢ်လီၤ. ကဆိကမိၣ်လီၤက့ၤအသး ကကွၢ်ထံလီၤက့ၤအသးဒီး ကတူၢ်လိာ်တၢ်မ့ၢ်တၢ်တီန့ၣ် အသးတအိၣ်နီတစဲးဘၣ်. အဃိသတးန့ၣ်န့ၣ် ထူဟဲက့ၤလီၤတဘူၣ်ဒံး, ယွၤဟဲက့ၤလီၤတဘူၣ်ဒံး, တၢ်ဟဲက့ၤလီၤမ့ၢ်ကလံၤ လဲၤတရံးမူခိၣ်ခီၣ်ထံး, ဘၣ်ဆၣ်က့န့ၣ်ဒီး တၢ်လၢကလံၤန့ၣ် အဝဲမ့ၢ်ဝဲဒၣ် ယွၤအသးစီဆှံလီၤ. ယွၤအသးစီဆှံမၤတၢ်လီၤ. မၤတၢ်လၢတၢ်လီၢ်ကိးတီၤဒဲးအံၤန့ၣ်လီၤ. အဃိသတးဒီး တၢ်မၤလိလၢပဂီၢ်န့ၣ်န့ၣ် တဘျီတခီၣ်ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် ပဘၣ်ကူၣ်သ့ဒံးဂုၢ် ဒီးကဆှီဒံးထိၣ်လွံၢ်အသိးအံၤန့ၣ်လီၤ. တၢ်နီၤဖးခံမံၤတမံၤန့ၣ် မ့ၢ်ဖဲအဆၢဖိ 8 ဒီးပတုၤလၢအဆၢဖိ 18 လီၤ. ဒီးလၢလူစတြၤညါပူၤန့ၣ်န့ၣ် အဝဲန့ၣ်ပှၤကလုာ်ဂၤ အတၢ်အိၣ်တၢ်ဆိးအဂီၢ်အလီၢ်လီၤ. ပိာ်ခွါလၢအခီၣ်ဟးဂီၤ, တၢ်လၢလူစတြၤပူၤန့ၣ်န့ၣ် အဝဲန့ၣ်န့ၣ် တၢ်လုၢ်ဟံၣ်တအိၣ်, အဃိသတးန့ၣ်န့ၣ်ဒီး အဝဲဒၣ် မၤတၢ်သးခုကစီၣ်တၢ်လၢကျဲဖီခိၣ်လီၤ. လၢတၢ်န့ၣ်အဃိသတး ပိာ်ခွါလၢအခီၣ်တဆူၣ်ဘၣ်, ပိာ်ခွါလၢအခီၣ်တဆူၣ်ဘၣ် ဒီးအခီၣ်ဟးဂီၤတ့ၢ်လၢအမိၢ်အပၢ်ပူၤလံၤလံၤတဂၤ, တၢ်ဟးဘၣ်နီတစဲးဆ့ၣ်နီၤဝဲလီၤ. ဒီးစီၤပီလူးစံၣ်တဲၤတဲလီၤတၢ်လၢကျဲဖီခိၣ်လီၤ. ဒီးအဝဲဒၣ် ထံၣ်ဝဲဒၣ်လၢတၢ်နာ် တုၤကဘျါက့ၤအဃိ ကိးထီၣ်လၢကလုၢ်ဖးဒိၣ် ဂဲၤဆၢထၢၣ်ထူကလၤလၢနခီၣ်တက့ၢ်. ဒီးအဝဲဒၣ်စံၣ်ထီၣ်ဒီးဟးဝဲလီၤ. လၢညါခီမၤတၢ်အဆၢဒိၣ် 3 ညါပူၤန့ၣ် တၢ်လီၤလးဒ်န့ၣ်အသိးန့ၣ် မၤသးလၢဘူၣ် တၢ်လုၢ်ဟံၣ်ညါပူၤ, စီၤပ့းတရူးတခီဒီးစီၤယိၤဟၣ် အဝဲသ့ၣ်တဖၣ်လဲၤနုာ်လၢတၢ်ထုကဖၣ်အဆၢကတီၢ်ဒီး ပှၤလၢအဃံအီၤတၢ် အသးအိၣ် 40 ဘျဲၣ်တဂၤန့ၣ်န့ၣ် အဝဲမ့ၢ်ကမ့ၢ်ဒၣ်ပှၤယူဒၤဖိလီၤ. ဘၣ်မနုၤအဃိသတး အဝဲဘျါက့ၤဒီးပှၤလဲၤနုာ်လၢတၢ်လုၢ်ဟံၣ်ညါပူၤဒီး အဝဲသူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤန့ၣ် မၤဝဲသ့. ဘၣ်ဆၣ်က့န့ၣ်ဒီး ခဲအံၤန့ၣ် တမ့ၢ်လၢပှၤယူဒၤဖိဘၣ်, အဝဲန့ၣ်မ့ၢ်ပှၤလူၤကီနံၤဖိ, ပှၤလူစတြၤဖိ, ဒီးအဝဲဒၣ်န့ၣ် ထံၣ်ဝဲဒၣ်လၢပှၤတဂၤန့ၣ် အတၢ်နာ်အိၣ်လၢကဘျါဝဲအဃိသတးဒီး စံၣ်ထီၣ်ဒီးဟးထီၣ်တက့ၢ်. ဒီးအဝဲဒၣ်စံၣ်ထီၣ်ဒီးဟးဝဲလီၤ. ဒီးစီၤပီလူးမၤတၢ်န့ၣ် ပှၤထံၣ်ဒီးထုးထီၣ်အကလုၢ်, ဒီးကတိၤတၢ်လၢပှၤလူၤကီနံၤဖိအကျိာ်ဒီးစံးဝဲဒၣ်, ကစၢ်သ့ၣ်ပာ်လီၤအသးလၢပှၤကညီ, ဒီးဟဲလီၤဆူပအိၣ်လီၤ. အဃိသတးန့ၣ်ဒီး စီၤဘၤနၤဘးတခီဒီးစီၤပီလူးခံဂၤန့ၣ် ပာ်ဝဲဒ်အမ့ၢ်အဝဲသ့ၣ်အယွၤလီၤ. အယွၤန့ၣ်န့ၣ် လိၣ်ထီၣ်အသးလၢပှၤကညီဒီး ဟဲလီၤဆူအအိၣ်တဘျီဃီ ဒုးနဲၣ်တၢ်လီၤလးမၤစၢၤအဝဲသ့ၣ်တဖၣ်, တဘျီဃီဒီးအဝဲသ့ၣ်တဖၣ်န့ၣ် စီၤဘၤနၤဘးန့ၣ် ကိးဝဲလၢစူ ဒီးစီၤပီလူးအီၤန့ၣ် ကိးဝဲဒၣ်လၢကစၢ်ဟ့ၣ်မ့ၤလီၤ. စီၤပီလူးမ့ၢ်လၢအကတိၤတၢ်အါလီၤ. အဝဲသ့ၣ်အီၤန့ၣ်အိၣ်ဒီး ဒီးဆူအိၣ်လၢဝ့ၢ်အမဲာ်ညါ အပှၤလုၢ်တၢ်အဒိၣ် ဟဲစိာ်ဂီၤဖံး အခီပညီန့ၣ်န့ၣ် အဝဲသ့ၣ်အိၣ်ဒီးအပှၤလုၢ်တၢ်အဒိၣ် ဒီးအဝဲသ့ၣ်အိၣ်ဒီးအတၢ်လုၢ်ဟံၣ် အတၢ်လုၢ်လီၢ်လၢအအိၣ်ဝဲ အဃိသတးန့ၣ်န့ၣ်ဒီး ပှၤလုၢ်တၢ်အဒိၣ်တဂၤသ့ၣ်ညါဝဲလၢတၢ်လီၤလးမၤသးတဘျီဃီဒီး ဟဲစိာ်ဝဲဒၣ် ဂီၤဖံး ဒ်သိးကလုၢ်ထီၣ်ကပာ်ထီၣ်တၢ်လီၤ. ဒီး ပဲတြီအခီၣ်ထံးဒီးသးကလုၢ်တၢ်ဒီးပှၤဂီၢ်မုၢ်လီၤ. ဒီးပှၤတၢ်မၢဝဲစီၤပီလူး စီၤဘၤနၤဘး ဟူဒီးဖီကူသိၣ်ဃ့ၢ်ဖိဆူပှၤဂီၢ်မုၢ်အိၣ်ဒီးကိးပသူထီၣ်ဒီးစံးဝဲဒၣ်, ပှၤကညီသ့ၣ်ဧၢ, တၢ်အံၤတဖၣ်သုမၤဘၣ်မနုၤလဲၣ်. ပဝဲဒၣ်အံၤပမ့ၢ်ပှၤကညီစ့ၢ်ကီး အိၣ်ဒီးအသူၣ်အသးဒ်သုဝဲသ့ၣ်အသိးလီၤ. ပဒီးပစံၣ်တဲၤတဲလၢတၢ်သးခုကစီၣ်အဂီၢ် ဒ်သိးသုကတ့ၢ်ကွံာ်တၢ်ကလီကလီအံၤ ဃၣ်သုသးဆူကစၢ်လၢအမူဝဲလၢအတ့လီၤမူခိၣ်ဒီးဟီၣ်ခိၣ် ဒီးပီၣ်လဲၣ်ဒီးကယဲၢ်တၢ်အိၣ်လၢအပူၤတဂၤန့ၣ်လီၤ. အဃိသတးန့ၣ် ပဟဲဝဲန့ၣ်တမ့ၢ်ဒ်သိးဒီး သုကလုၢ်တၢ်ပာ်တၢ်ဘၣ်, သုတၢ်လုၢ်တၢ်ပာ် သုထူသနူ သုကစူၢ်က့ၤဒီးသုကနာ်က့ၤတၢ်သးခုကစီၣ်အဂီၢ်အံၤန့ၣ်လီၤ. ကစၢ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်, မၢလီၤတၢ်ဟဲဆူဒီးတၢ်အီၣ်သ့ၣ်တဖၣ်ဟ့ၣ်လီၤပှၤ, အဃိသတးန့ၣ်န့ၣ် မ့ၢ်ဒ်သိးသုကဃၣ်က့ၤသုသးဆူကစၢ်လၢအမူဝဲတဂၤအအိၣ်အံၤန့ၣ်လီၤ. တၢ်န့ၣ်တဖၣ်စံးဘၣ်တဲဘၣ်နာ်သက့ဒီး, ဒ်သိးပှၤဂီၢ်မုၢ်အသုတမၤတၢ်လၢအီၤတဂ့ၤဒီး တြီဝဲကီမးလီၤ. အဃိသတးန့ၣ်ဒီး ပအိၣ်မူလၢပတၢ်စူၢ်တၢ်နာ်အကျိၤအကျဲဒၣ်ဝဲလီၤ. တၢ်မ့ၢ်တၢ်တီပှၤတဲဝဲထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပလုၢ်ပလၢ်ပထူသနူသ့ၣ်တဖၣ်န့ၣ် ပပာ်တ့ၢ်ဝဲတသ့ဘၣ်. အဃိသတးန့ၣ်ဒီး တၢ်လၢပနာ်တၢ်န့ၣ် ပနာ်တၢ်ဒ်ပတၢ်သ့ၣ်ညါပတၢ်နၢ်ပၢၢ်အိၣ်ဝဲအသိးလီၤ. ပဝဲပှၤကညီတကလုာ် ပတူၢ်လိာ်တၢ်သးခုကစီၣ်န့ၣ် မ့ၢ်ဒ်မိၢ်ပၢ်ဖံဖုတဲပှၤအသိးလီၤ. အခီပညီ လံာ်ထူလံာ်ရှဲလံာ်ပၢ်ယွၤ, လံာ်လီၤမၢ်ဖျါလၢကိၣ်လၤ, လံာ်ထူလံာ်ရှဲ တတုၤအိၣ်ပှၤအိၣ်တသ့, အခီပညီ ကစၢ်ယွၤအကလုၢ်ကထါန့ၣ် ကဘၣ်ဟဲတုၤဝဲလီၤ. အဃိသတးန့ၣ်ဒီး ပ context န့ၣ် အတၢ်အိၣ်အသးန့ၣ် ပဘၣ်လဲလိာ်အီၤ, နမ့ၢ်တလဲလိာ်အီၤ နကတူၢ်လိာ်တၢ်သးခုကစီၣ်န့ၣ် တညီဘၣ်. အဃိသတးန့ၣ်ဒီး လၢဘၣ်ဃးဒီး theology န့ၣ် ပှၤဒုးအိၣ်ထီၣ် contextualized theology, အခီပညီန့ၣ် ပကနၢ်ပၢၢ်ကစၢ်ယွၤအကလုၢ်ကထါ ဒ်ပတၢ်အိၣ်ပသးအသိး, ဒီး Paul Hiebert န့ၣ် အဝဲတဲဒၣ်လၢ critical contextualization, အဃိသတးန့ၣ် ပကဘၣ်ကွၢ်ထံကွၢ်ဆးသမံသမိး တၢ်ဝဲမ့ၢ်ပတၢ်နီၢ်ကီၢ်ဧါ, ဒီးအဝဲကိးဝဲဒၣ်လၢ critical contextualization ဒ်သိးပကတူၢ်လိာ်တၢ်သးခုကစီၣ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပှၤလုၢ်ကီၢ်နံၣ်ဖိသ့ၣ်တဖၣ်တူၢ်လိာ်တၢ်သးခုကစီၣ်ဒ်အဝဲသ့ၣ်တဖၣ်အလုၢ်အလၢ် အထူအသနူအိၣ်ဝဲအသိးအံၤန့ၣ်လီၤ. ဘၣ်ဆၣ်ဒီးစီၤပီလူးတဲဒၣ်လၢတမ့ၢ်တၢ်ဝဲန့ၣ်ဘၣ်, သုကဘၣ်တူၢ်လိာ်တၢ်မူကစၢ်အံၤန့ၣ်လီၤ. ဒီးတၢ်နီၤဖးသၢမံၤတမံၤအံၤန့ၣ်န့ၣ် ဘါထီၣ်တၢ်ဝံၤကွံာ်လၢလၢၢ် ပျဲၢ်ဘီၣ်ရံးအီၤဂဲၤဆၢထၢၣ်, အခီပညီန့ၣ်န့ၣ် ပှၤလူစတြၤဖိန့ၣ်ကတဲာ်ကတီၤအသး ဒ်သိးဒီးကဘူၣ်ထီၣ်ဘါထီၣ်လီၤ. ဘၣ်ဆၣ်က့ ပမ့ၢ်ဖးလၢ အဆၢဖိ 19 ပၢၢ်လၢ 26 န့ၣ် ပှၤယူဒၤဖိဟဲလၢအၤတံၤအီၤဒီးအံၤကနံၤလီၤ. ပှၤကလုာ်ဂၤသ့ၣ်တဖၣ်လၢအဲၣ်ဒိးတူၢ်လိာ်တၢ်သးခု မ့ၢ်ပှၤယူဒၤဖိယဲန့ၣ်န့ၣ် ထီဒါက့ၤခရံာ်အတၢ်သးခုကစီၣ်လၢအဝဲသ့ၣ်အတၢ်လီၤစၢၤလီၤသွဲၣ် အိၣ်ဝဲအဖီခိၣ်အံၤန့ၣ်လီၤ. ဒီးပှၤယူဒၤဖိဟဲလၢအၤတံၤအီၤဒီးအံၤကနံၤဒီးသဆၣ်ထီၣ်ပှၤမုၢ်အခံ, ဒီးပှၤကွံာ်စီၤပီလူးလၢလၢၢ်, ဒီးဆိကမိၣ်လၢအသံလံ, ဒီးမိးတြူာ်ကွံာ်အီၤဆူဝ့ၢ်ချၢန့ၣ်လီၤ. ဘၣ်ဆၣ်ဒီးအပျဲၢ်အဘီၣ် အိၣ်ဝးတရံးအီၤဖၢမုၢ်ဒီးဂဲၤဆၢထၢၣ်က့ၤဆူဝ့ၢ်ပူၤလီၤ. မုၢ်ဆ့ၣ်ထီၣ်တနံၤန့ၣ် ဟးထီၣ်ဒီးစီၤဘၤနၤဘးဆူဒ့ၤဘ့ၣ်လီၤ. ဒီးစံးထီၣ်တၢ်သးခုကစီၣ်လၢဝ့ၢ်ပူၤ ဒီးဒုးကဲထီၣ်ပှၤအါဂၤလၢအပျဲၢ်အဘီၣ်လီၤ. အဃိသတး အဝဲအံၤန့ၣ်န့ၣ် အၤတံၤအီၤ ဝံၤဒီးလူစတြၤ, လူစတြၤဝဲန့ၣ် ပှၤကွံာ်အီၤလၢလၢၢ် ဒီးပှၤဆိကမိၣ်လၢကသံ, ဒီးအဝဲအံၤဒီးဂဲၤဆၢထၢၣ်သမူထီၣ်က့ၤဒီးအဝဲဒၣ် ခီဃီၤဝဲဒၣ်ဆူဒ့ၤဘ့ၣ်န့ၣ်လီၤ. ဒီးလၢဒ့ၤဘ့ၣ်န့ၣ် အဝဲစံၣ်တဲၤတဲလီၤတၢ်, ဒီးအဝဲဒၣ် ဒုးကဲထီၣ်ပှၤအါဂၤလၢအပျဲၢ်အဘီၣ်လီၤ. အပျဲၢ်အဘီၣ်, ဒီးက့ၤက့ၤဝဲဆူလူစတြၤလီၤ. အဝဲဒၣ်မၤအါထီၣ်အပျဲၢ်ဘီၣ်ဝံၤဒီး အဝဲက့ၤဆူလူစတြၤ, အံၤကနံၤ, အၤတံၤအီၤလီၤ. ဒီးမၤဂၢၢ်မၤကျၢၤထီၣ်အပျဲၢ်အဘီၣ်သရၣ်သဆၣ်ထီၣ်အခံ, ဒ်သိးအကအိၣ်ဝဲလၢတၢ်နာ်အပူၤ, ဒီးလၢပဘၣ်တၢ်ဖီၣ်အါမံၤဒီး ပကလဲၤနုာ်ဆူယွၤအဘီအမုၢ်အပူၤန့ၣ်လီၤ. အဃိသတးသဆၣ်ထီၣ်အခံတဘၣ်ပျံၤတၢ်တဂ့ၤ. ပဘၣ်တၢ်နးတၢ်ဖှီၣ်မ့ၢ်ဝံၤန့ၣ်ဒီး ကစၢ်ယွၤအဘီအမုၢ် အိၣ်ကတဲာ်ကတီၤတံၢ်ဃာ်အသးလၢပဂီၢ် အဂ့ၢ်ဒ်အံၤ ကစၢ်သးဘိယ့ၣ်ၡူးခရံာ်တဲဒၣ်လၢ အယကတဲာ်ကတီၤသုလီၢ်တပူၤလီၤ. အဃိသတးမၤဂၢၢ်မၤကျၢၤထီၣ်က့ၤ တၢ်အိၣ်ဖှိၣ်သ့ၣ်တဖၣ်အံၤန့ၣ်လီၤ. ဒီး တၢ်မၤလိယဲၢ်မံၤတမံၤန့ၣ်မ့ၢ်ဝဲဒၣ် အဝဲသ့ၣ်က့ၤက့ၤဝဲဆူအၤတံၤအီၤလၢအမ့ၢ်ဝဲဒၣ် အ home base, အ mission home base န့ၣ်လီၤ. အဆၢဖိ 26 ပၢၢ်လၢ 28 အံၤန့ၣ်လီၤ. အဆၢဖိ 26 ဒီးပတုၤလၢ 28 န့ၣ်လီၤ. အဝဲအံၤန့ၣ်န့ၣ် ဒီးဒိးထီၣ်ကဘီဖဲန့ၣ်ဒီးက့ၤဆူအၤတံၤအီၤ, ဖဲပှၤဟ့ၣ်တ့ၢ်အီၤဆူယွၤအဘျုးအဖှိၣ် ဒ်သိးအကမၤတၢ်လၢအမၤလၢထီၣ်ပှဲၤထီၣ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ် က့ၤက့ၤဝဲဆူအ home base လၢအမ့ၢ်ဝဲဒၣ်အၤတံၤအီၤ, ပှၤလၢအဆှၢလီၤအီၤ, ပှၤလၢအမၢလီၤအီၤန့ၣ် အဝဲသ့ၣ်မၤတၢ်သးခုကစီၣ်, ပှၤဂီၢ်မုၢ်စူၢ်က့ၤနာ်က့ၤတၢ်အါဂၤဘၣ်ဆၣ် တသးပ့ၤနီၣ်တၢ်အိၣ်ဖှိၣ်လၢအဝဲသ့ၣ်အမၢလီၤဘၣ်, ဒီးအဝဲသ့ၣ်တဖၣ်က့ၤဝဲဒၣ်ဆူအၤတံၤအီၤအတၢ်အိၣ်ဖှိၣ်, ဒီးအိၣ်ဒီးအပျဲၢ်အဘီၣ်ဖဲန့ၣ်ယံာ်ယံာ်လီၤ. ဒီးအခီပညီန့ၣ် အဝဲသ့ၣ်ရ့လိာ်သကိးအသး, ဒီးအုၣ်အသးလၢကစၢ်ယွၤမၤတၢ်လီၤသးအဂ့ၢ်သ့ၣ်တဖၣ်အံၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နခ့နပှၤသ့ၣ်တဖၣ်မၤတၢ်သးခုကစီၣ်တအိၣ်ဒီးတၢ်ပျံၤဘၣ်, တၢ်ကးတံာ်ဃာ်အလီၢ်အိၣ်တတီၤဒီး အဝဲသ့ၣ်လဲၤဆူအဂၤတတီၤလီၤ. ပှၤသမၢအီၤတတီၤဒီး လဲၤဝဲဆူပှၤလၢကတူၢ်လိာ်အီၤတတီၤလီၤ. တၢ်သံကဒုကစၢၢ်ဆူပူၤဒၣ်လဲာ်န့ၣ် အဝဲသ့ၣ်တဖၣ်တပျံၤဘၣ်လဲၤတၢ်လီၤ. အဝဲသ့ၣ်တဖၣ်န့ၣ် အိၣ်ဒီးအတၢ်ရ့လိာ်မုာ်လိာ်သကိးသးအဂၢၢ်အကျၢၤဒီးတၢ်အိၣ်ဖှိၣ်လၢအဆှၢလီၤလီၤ. လၢတၢ်န့ၣ်အဃိ ကစၢ်ယွၤဧၢ, ဆိၣ်ဂ့ၤက့ၤပှၤလၢပဘၣ်ဘီမုၢ်တၢ်သးခုကစီၣ် လၢအကတီၢ်ဒီးနၣ်ရံၣ်အံၤ ပသုသးဟးဂီၤတဂ့ၤ, တၢ်ကီတၢ်ခဲ တၢ်တံာ်မုၢ်တံာ်တာ် ထံဂ့ၢ်ကီၢ်ဂ့ၢ် တၢ်အိၣ်သးအိၣ်ဝဲအကလုာ်ကလုာ်မ့ၢ်ဝဲဘၣ်ဆၣ်က့န့ၣ်ဒီး နကလုၢ်နကထါန့ၣ်မ့ၢ်တၢ်မူလီၤ. တၢ်လၢအကဟ့ၣ်ပှၤတၢ်မူ, ဒီးတၢ်လၢအကဟ့ၣ်ပှၤတၢ်ကပီၤ, တၢ်လၢအကဟ့ၣ်က့ၤပှၤကျဲလၢပတၢ်အိၣ်မူတၢ်လဲၤဆူညါအဂီၢ်န့ၣ် မ့ၢ်တၢ်နကလုၢ်နကထါတၢ်မ့ၢ်တၢ်တီသ့ၣ်တဖၣ်လီၤ. လၢတၢ်အဃိကစၢ်ယွၤဧၢ, ဆိၣ်ဂ့ၤက့ၤပှၤ ဆှၢက့ၤပှၤ အိၣ်ဒီးပှၤလၢတၢ်ကီတၢ်ခဲ တၢ်တံာ်မုၢ်တံာ်တာ်အကတီၢ်နၣ်ရံၣ်ဒ်အံၤအသိး, ပဃ့သးနၤ ပစံးဘျုးက့ၤနၤခဲထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်.